Okay. မၤသးကစီၣ်ဘံၣ်နၤနီၤ ဖုဒဲး, ခါညါအံၤ, ဖုကစၢၢ်ဟဲဒီးလံနီၤ, မၤသးကစီၣ်ဘံၣ်, တၢ်ကစီၣ်တခါအံၤမ့ၢ်တၢ်ဟ့ၣ်ပျီၢ်လိာ်သးလီၤ နာ်က့, မ့ၢ်ပျီၢ်သးဒီးဝံၤလီၤ တပျီၢ်သးဒီးဝံၤလီၤ, တဲလိာ်သးတဘၣ်လၢၤဘၣ်တၢ်တဘျီညါအံၤ, လၢပပှၤကညီဖိ အကျါ လၢပပှၤကညီဖိသ့ၣ်တဖၣ် အဝဲသ့ၣ်ဂီၢ်ဒီးလီၤဆိကမိၣ်ဒိၣ်မး, တၢ်ကူၣ်အၢကူၣ်တရံးဝဲအံၤ အမျိုးနနၤဘၣ်လီၤ, အကထၢဒီးကထၢ ကလၢာ်ဒီးကလၢာ်, ယကတဲအံၤသုတၢ်ဂ့ၢ်မိၢ်ပှၢ်တခါ, ဘၣ်ဃးလၢ တၢ်ဂ့ၢ်ဝဲတၢ်ဂ့ၢ်တရၢအံၤ, နမ့ၢ်ပာ်သူၣ်ပာ်သးကဲထီၣ်တၢ်ကိၢ်ကိၢ်လၢၤလၢၤလီၤ. အဃိန့ၣ် တချုးလဲၤလၢ တၢ်ဂ့ၢ်တၢ်ကျိၤတၢ်တဲသကိး ဒုးနၢ်ဟူလိာ်သးဒံးဒီး သးအိၣ်ဆၢဂ့ၤဆၢဝါလိာ်သး, မ်တၢ်ထံတၢ်တီ ထူဒိၣ်ယွၤထီ လၢမူခိၣ်ကအံးလီၤကွၢ်လီၤပပှၤကလုာ်, ခါဆူညါကန့ၢ်အိၣ်က့ၤဒီးထံဒီးကီၢ် ကီၢ်သဘျ့န့ၣ် မ့ၢ်ယတၢ်ဆၢဂ့ၤဘၣ် ယပှၤကလုာ် ဒီးမ့ၢ်ယတၢ်မုၢ်လၢ်ကွၢ်စိန့ၣ်လီၤ. အဃိန့ၣ် ပကလဲၤတၢ်လၢ ကစၢ်ယွၤအဂံၢ်ဘါ, ပကဒိးသန့ၤတၢ်ဒီးကစၢ်ယွၤ, ပကလဲၤတၢ်လၢတၢ်နာ်ယွၤအဖီခိၣ်နီၤ. သနာ်က့ လၢယယၢၤထီၣ်ကစၢ်ယွၤအဃိ, ပှၤအိၣ်တဂၤဟဲတဲဝဲ, ပှၤ KTLA တဒူၣ်အံၤ မ့ၢ်တဲဒၣ်န့ၣ် ယၢၤထီၣ်ထဲကစၢ်ယွၤလီၤ. ဘၣ်ဆၣ်န့ၣ်မၤတၢ်တလိၤလိာ်သးဒီးကစၢ်ယွၤအကျဲဘၣ် တဲဝဲ. အဝဲတဲန့ၣ်ဒီး ကမ့ၢ်ကီးတနီၤနီၤ. အဃိန့ၣ် ပှၤတနီၤ ယၢၤထီၣ်ကစၢ်ယွၤဒ်မ့ၢ် အဝဲတဲဒၣ်န့ၣ် ယထီၣ်ခး 100% ပှဲၤပှဲၤလီၤ. ယၢၤထီၣ်ကစၢ်ယွၤ ဘၣ်ဆၣ်သနာ်က့န့ၣ် ကီၢ်ပူၤဂီၢ်ဘိလီၤလၢသံးဒီး အဝဲန့ၣ်ကစၢ်ယွၤတအဲၣ်ဘၣ်. တနီၤဒီးယၢၤထီၣ်ကစၢ်ယွၤအီၣ်လီတၢ်ကဒီး အဝဲကစၢ်ယွၤတအဲၣ်ဘၣ်တၢ်ဒီးန့ၣ်. အဃိန့ၣ် ပှၤလၢအယၢၤထီၣ်ယွၤသ့ၣ်တဖၣ် ကလဲၤတၢ်လၢတၢ်မ့ၢ်တၢ်တီကျဲ ယအဲၣ်ဒိးတဲ, ယၤယယၢၤထီၣ်ကစၢ်ယွၤလဲၤတၢ်လၢတၢ်မ့ၢ်တၢ်တီကျဲ ဝံၤလီၤ. အဝဲတလိၣ်လၢပှၤဘၣ်သိၣ်ပှၤသီဘၣ်. တုၤလၢပယၢၤထီၣ်ကစၢ်ယွၤန့ၣ် ကစၢ်ယွၤန့ၣ်မ့ၢ်ဝဲဒၣ် ပှၤတၢ်ထံတၢ်တီလၢမူခိၣ်တဂၤ လၢအစိၤစိၤအဃၣ်ဃၣ် အဝဲတ့လီၤဟီၣ်ခိၣ်ဒီးမူခိၣ်ဒီး တ့လီၤဃုာ်ဒီးပှၤကညီ. အဃိန့ၣ် ပမ့ၢ်ယၢၤထီၣ်ကစၢ်ယွၤန့ၣ် ပကလဲၤတၢ်လၢတၢ်မ့ၢ်တၢ်တီ လၢအဘၣ်ထူဘၣ်ယွၤအသး ယအဲၣ်ဒိးတဲဒ်န့ၣ်လီၤ. နလံၣ်တၢ်နလီတၢ် ကစၢ်ယွၤတအဲၣ်ဘၣ်. အဝဲန့ၣ်လ့ၣ်တက့ၤကစၢ်ယွၤတအဲၣ်ဘၣ်. မ့ၢ်နဆိၣ်တၢ်ဒီးကစၢ်ယွၤအဲၣ်ဧါ. နဆိၣ်တၢ်န့ၣ် ပှၤတနီၤထံၣ်ဝဲလၢ ပှၤမ့ၢ်ဆိၣ်တၢ်န့ၣ် ကစၢ်ယွၤတအဲၣ်ဘၣ်. ပှၤမ့ၢ်ဆိၣ်တၢ်န့ၣ် လီၤန့ၢ်အဝဲ ဂိၤသ့ၣ်ခး တမ့ၢ်ဘၣ်. ကစၢ်ယွၤအနီၢ်ကစၢ်ကိးဒဲး ပှၤကညီလၢမ့ၢ်တလိၣ်ဘၣ် တဆိၣ်အၢဝဲတဘျီဃီတဘျီဃီလီၤ. အဝဲတဆိၣ်အၢဝဲတဘျီ ပှၤကညီန့ၣ် ဘၣ်တူၢ်တၢ်. ပဝဲ ပမိၢ်ပၢ်ဖံဖုလၢညါန့ၣ် ခီဖျိလၢမၤတၢ်တဘၣ်ယွၤအသးဘၣ်အဃိ ကစၢ်ယွၤဆိၣ်အၢပှၤ လီၤကၠိဖိလီၤကၠိလံၤ လီၤချံလီၤသၣ် ပဘၣ်တူၢ်တၢ်ဆိၣ်အၢအဃိန့ၣ် ပှၤကိးဂၤဒဲးနၢ်ပၢၢ်တၢ်ဝဲန့ၣ် သရၣ်ဂ့ၤ သမါဂ့ၤ မတၤဂ့ၤ မတၤဂ့ၤ ကနၣ် အဝဲန့ၣ် ပဘၣ်မၤလိန့ၢ်ဒၣ်. အဃိန့ၣ် တၢ်လၢတၢ်ဆိၣ်န့ၣ် ပဝဲပဆိၣ်တၢ်ရဲ တမ့ၢ်ပဆိၣ်တၢ်လၢအိၣ်ဒီးအနီၢ်သံးဘၣ်. ပှၤဆိၣ်တၢ်တနီၤနီၤ အိၣ်ဒၣ်ပှၤတဲကျၢၤသးတၢ် လၢတၢ်သူၣ်အ့န့သးအ့န့ဖီခိၣ်ဒီးတဲကျၢၤသးတၢ်သးလီၤ. နီၢ်ကီၢ်နမ့ၢ်တၢ်ဆိၣ် တၢ်လၢကစၢ်တၢ်ဆိၣ်န့ၣ် ယနီၢ်ကစၢ်ကိးဒဲး ယဆိၣ်ဘၣ်ပှၤခံဘျီ ယဲယတမ့ၢ်ကစၢ်ယွၤဘၣ်, နာ်က့ ယလဲၤကနၣ်အိၣ်, ယလဲၤကနၣ်အိၣ်န့ၣ်ဒီး ယဆိၣ်ဘၣ်ပှၤခံဘျီဒီး အဝဲတဘျီန့ၣ် ယတဲလၢ နဆ့ၣ်နီၤကီၢ်တၢ်ဒ်သိးထိၣ်ပှီၤမိၢ်အံၤ, ဖဲနဆ့ၣ်နီၤလီၢ်အံၤကလံၤကဖၠးသံနၤဝဲ, ခံနွံန့ၣ် ဘၣ်န့ၣ်အတီၤဝဲတွဲလီၤ. အဃိန့ၣ် ယသကိးန့ၣ်တဲယၤ, လၢညါယနီၣ်ထီၣ်ဘၣ်က့ၤဝဲ ကီၢ်ကရံးကီၢ်ဆၣ်, တဲအသူကံ, တဲယၤ, ဒိၣ်ဖိပှၢ်ဧၢ တဲယၤ, နၤအံၤန့ၣ် နဟးဆိၣ်ကရီပှၤတဂ့ၤ တဲယၤ, နဟးဆိကမိၣ်ကရီပှၤတဂ့ၤ, ဆိၣ်ကရီပှၤတဂ့ၤ တဲယၤ, နမ့ၢ်ဆိၣ်ပှၤန့ၣ် အတပူၤကရီဘၣ် တဲယၤ, ကဲထီၣ်က့ၤနအကုသိုလ်မး ဒီးယတဲယဆိၣ်တၢ်ဆူၣ်တဘၢၣ်ဘၣ်ဒီး နဆိၣ်တၢ် မုၢ်ဆ့ၣ်မုၢ်ဂီၤရဲ တမ့ၢ်နတၢ်ဆိၣ်ဘၣ် တဲယၤ, တၢ်ဆိၣ်တမ့ၢ်ဘၣ်. ခီပညီလၢတၢ်သူၣ်အ့န့ သးအ့န့ဖီခိၣ်န့ၣ် ဆိၣ်တၢ်ယါန့ၣ် အကသိး ပှၤဆိၣ်တၢ် နမဲာ်ထံၣ်နါတနၢ နမဲာ်ဘျီၣ်နါဘျီၣ်အၢတၢ်တရၢန့ၣ်န့ၣ် အဝဲန့ၣ်မ့ၢ်တၢ်ကတိၤကျၢၤသးမးနီၤ. နာ်က့တဂ့ၤစ့ၢ်ကီးဘၣ်. ပမ့ၢ်ကွၢ်က့ၤလၢပှၤကညီအကိးသ့ၣ်ခါဒ်တဂ့ၤဘၣ်မးနီၤ. တဟါညါယကတဲယသု တၢ်ဂ့ၢ်တၢ်ကျိၤန့ၣ် ပဝဲပပှၤကလုာ်ကညီဖိသ့ၣ်တဖၣ်ကအိၣ်က့ၤဒီးတၢ်ပျီသူၣ်ပျီသး လၢပကဘၣ်ပျီသးဒိၣ်ကတၢၢ် လၢမုၢ်မဆါတနံၤညါ ပကဘၣ်သဂၢၢ် ယဲန့ၣ်ယထံၣ်ကၠိ အဃိန့ၣ် တၢ်တခါအံၤ ယအိၣ်န့ၣ် ယသးတမုာ်ဘၣ်န့ၣ် ယဘၣ်တဲလီၤ. ယထံၣ်ကၠိလၢ အသ့ၣ်ဝဲမၤသီၣ်ထီၣ်သးလၢကပျၢ်ထီၣ်ကွံာ် မုၢ်ပှၢ်ဃဲၤဃိအံၤန့ၣ် ကဒဲကိးန့ၣ် ယၤန့ၣ်ယထံၣ်ကၠိလီၤ. ယဆိကမိၣ်ကၠိဘၣ်လီၤ ယထံၣ်ကၠိတမ့ၢ်ဘၣ်မး ယဆိကမိၣ်ကၠိက့ၤ ယက့ၤနီၤဖးက့ၤ အဝဲသ့ၣ်ဂဲၤထံရူၢ်ကီၢ်သဲးအံၤန့ၣ် ယက့ၤနီၤဖးက့ၤန့ၣ် ပှၤအံၤန့ၣ် ကမၤတၢ်တခါအံၤ မ့ၢ်တၢ်လၢအလီၤပျံၤ အဝဲကလဲၤဝဲတၢ်တခါ ကၠီၤဝဲမ့ၢ်န့ၢ်ယါအံၤန့ၣ် နဟူးထီၣ်တန့ၢ်လီၤ အဝဲန့ၣ် ကုၢ်လီၤကၠိဖိလီၤကၠိလံ ပတဲတဘျီဒီးလီၤ. ခီတၢ်မၤသးကွ့ၢ်ကွ့ၢ်ဒီးအဃိန့ၣ် လၢတၢ်တချုးမၤသးဒံးဘၣ်န့ၣ် တဲလီၤ. ခဲအံၤတၢ်မၤသးဒုးဘၣ်တဲ အခဲအံၤ တနံၤညါအံၤ တနၤညါအံၤ ယအိၣ် ယမံနီၣ်သး ယအိးထီၣ်ဝဲဒၣ် ယ phone တၢ်လၢယၤယဂဲၤထၢၣ်ကွၢ်ယ phone န့ၣ်ဝဲ တနၤန့ၣ်တဘျီ ခံဘျီပိာ်မးလီၤမးနီၤ. ယကွၢ်နၣ်ရံၣ်မ့ၢ်က့ ယစံးကွၢ်ပှၤဆှၢတၢ်ကစီၣ်မ့ၢ်က့ အဃိန့ၣ်ဖဲဘၣ်န့ၣ်န့ၣ် ယထံၣ်ဝဲဒၣ် တၢ်ကစီၣ်ဟဲတခါ တၢ်ကစီၣ်ဟဲတခါအံၤန့ၣ် အဝဲဒၣ် စစ်ကောင်စီ နီၤ စစ်ကောင်စီ ဟ့ၣ်လီၤဝဲ ယကတဲလၢတဲဖၠးလါတဲတိၤကီးလီၤ. တၢ်အဂ့ၢ်အကျိၤကွဲးတဖုကီးဘၣ်အဃိန့ၣ် အဝဲဒၣ်ယကတဲဖၠးလါန့ၣ်ဂ့ၤသု စစ်ကောင်စီ တရၢအံၤန့ၣ် ဟ့ၣ်လီၤဝဲဒၣ် မွန်ပြည်သစ်ပါတီ အခွဲးအယာ်နီၤ မွန်ပြည်သစ်ပါတီ အခွဲးအယာ်လၢ အဝဲကၠီဒုန့ၣ် ဖဲလါအီကူး 13 သီမဟါကီး အနီၢ်ကီၢ်မဟါကီးတနံၤညါအံၤလီၤမးနီၤ 13 သီန့ၣ် အနီၢ်ကီၢ်န့ၣ် နာ်က့ဒီးတၢ်လၢဝဲန့ၣ်ဒုးပဘၣ်တဲလၢ မဟါတၢ်လၢအံၤဃီမုၢ်ဝါထီၣ်မုၢ်ဃ့လီၤကဒါလံဒီး အဃိန့ၣ် ဖဲ13 သီမဟါကီးအံၤန့ၣ် အဝဲယထံၣ်လၢပှၤထုးထီၣ်ရၤလီၤဝဲလံာ်တဘ့ၣ်အံၤန့ၣ် ဒီးယသကိးဆှၢန့ၢ်ယၤဘီဒီး ယကွၢ်လီၤ ယကွၢ်လီၤတဘျီန့ၣ် အိၣ်ဝဲဒၣ်လၢ မွန်ပြည်သစ်ပါတီန့ၣ် လဲၤထံၣ်လိာ်သးဒီး မင်းအောင်လှိုင် ဖဲ ဒုတိယဝါဆို ဒုတိယဝါဆိုန့ၣ် အဝဲဒၣ် ဒုတိယဝါဆိုန့ၣ် လဲၤထံၣ်လိာ်သးဒီး မင်းအောင်လှိုင် လၢ နေပြည်တော် န့ၣ် ဃုဘျီ ဝံၤလီၢ်ခံက့ၤန့ၣ် မင်းအောင်လှိုင် ဟ့ၣ်လီၤတၢ်ခွဲးတၢ်ယာ် လၢအဝဲသ့ၣ်န့ၣ် ကဘၣ်လှုပ်ရှားက့ၤဝဲဒၣ် အဝဲဒၣ် အသုးမုၢ်သ့ၣ်တဖၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်ကးကွဲးက့ၤဝဲဒၣ်အဝဲကၠီဒု ကဘၣ်ကဟုကယာ်က့ၤဝဲ အဝဲသ့ၣ်အကလုာ်ဒူၣ် လၢကရင်ပြည်နယ်ပူၤ သ့ၣ်တဖၣ်မ့ၢ်ဂ့ၤ လၢပဝဲမွန်ပြည်နယ်သ့ၣ်တဖၣ်နီၤ ဒ်သိးဒီး ကော့ကရိတ်မြို့နယ် ကော့ကရိတ်မြို့နယ် အဝဲကၠီဒုန့ၣ် တလၢၤန့ၣ် တလၢၤသဝီသ့ၣ်တဖၣ်န့ၣ် အဝဲသ့ၣ် လုံခြုံရေး ဆးလီၤဝဲဒၣ် လုံခြုံရေးနီၤ က့လှဲၣ် ဒီး uniform ဒီးကျိတဝၣ်အစိလီၤ လၢလၢပှဲၤပှဲၤလီၤ. အဃိန့ၣ် ဝံၤဒီးလၢ မွန်ပြည်နယ် ဒ်သိး ကျိုက်မရောနီၤ ကျိုက်မရောမြို့နယ် ကိးဝဲဒၣ် ကျိုက်မရောမြို့နယ် ဒီး သထုံဘီလင်း သထုံဘီလင်းအီၤန့ၣ် လီၤတဲာ်သး ကရင်ပြည်နယ်လီၤမ့ၢ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် တလၢၤန့ၣ် အဝဲဒၣ် အခဲအံၤန့ၣ် ဟးကွံခွးဝဲ ဝံၤ ကျိုက်မရောမြို့နယ် က့ၤလီၤဆူမုဒုံ မော်လမြိုင် မုဒုံ က့ၤလီၤကဒါဆူ အဝဲဒၣ် သးပၠူၤစ့စဲးစဲး က့ၤလီၤလၢဘၣ်န့ၣ် က့ၤလီၤလၢသးပၠူၤစ့တကပၤ အဃိန့ၣ် အခဲအံၤန့ၣ် မုဒုံကျဲမုၢ်ဖးဒိၣ်အဃိန့ၣ် အသ့ၣ်ဝဲလှုပ်ရှားဝဲဒီး uniform တကျိၤတဝၣ်ပှဲၤပှဲၤလီၤ. အဃိန့ၣ် လၢ အဝဲကၠီဒုတကပၤနာ်က့န့ၣ် အသ့ၣ်ဝဲပှဲၤပှဲၤလီၤ. လ့ၣ်လိၤဝဲ အဝဲကၠီဒုမ့ၢ်နီၤ ဟံးန့ၢ်ဝဲလိၤယိၤယ့ အဃိန့ၣ် federal democracy လၢမ့ၢ်အီၤလဲၣ် မၤဝဲသ့ၣ်တဖၣ်အံၤန့ၣ် အဃိန့ၣ် ကြၢးလၢပသ့ၣ်ညါတၢ်လံ, ကြၢးလၢပပျီၢ်ပသးလံ. နာ်က့ပဝဲ KTLA ဒုး ပျီၢ်သးလီၤ. ယဲဒုးယတဲလိၤလိၤလီၤ ပပျီၢ်သးလီၤ. အဝဲ ပဝဲပကီၢ်သူလ့ၤသုးမုၢ်ဒိၣ်ဒုး ယဲယဖိယလံၤဒုး ယတဲပျီၢ်သ့ၣ်ဝဲထရီလီၤ. တၢ်နာ်အီၣ်ညီပှၤကညီန့ၣ် သုတဘၣ်နာ်အီၣ်ဘၣ်. အခဲအံၤန့ၣ် ပထံၣ်ဘၣ်လံ, မ့ၢ်အီၤလဲၣ် အတၢ်ဟူးတၢ်ဂဲၤဒီး စးထီၣ်ရဲၣ်ကျဲၤဝဲလံ. စးထီၣ်ရဲၣ်ကျဲၤဝဲလံန့ၣ် အဃိန့ၣ် တၢ်တရၢတတဲဘၣ်တသ့ဘၣ်. နာ်က့ဒီးတဲမ့ၢ်ဝံၤလီၤဒီး တၢ်သွံၣ်ပူၤခိၣ်လီၤ ပှၤမ့ၢ်မၤထွဲဒီးမၤလီၤ. တမၤဘၣ်ဒီး တဘၣ်နီတမံၤက့ဘၣ်. အိၣ်လၢတၢ်တဲဒီးပတဲလီၤ. ဘၣ်မတၤလဲၣ်, အဝဲန့ၣ်အိၣ်ဒၣ်ပတဲပျီၢ်လိာ်သးလီၤ. ပတဲပျီၢ်လိာ်သး ပှၤသးမ့ၢ်တပၣ်ဃုာ်ဒီး တမ့ၢ်လၢပမၤတၢ်သ့နီတမံၤဘၣ်. အဝဲန့ၣ် တဂၤဒီးတဂၤ တဒူၣ်ဒီးတဒူၣ်ဒီး ကွၢ်လၢ ကဆၢတဲာ်က့ၤလီၤ. တဲမ့ၢ်ဝံၤဘျီ အိၣ်က့ၤလၢတဒူၣ်ဒီးတဒူၣ်တၢ်ဆၢတဲာ်လီၤ. အခဲအံၤန့ၣ် ပထံၣ်ဘၣ်လံ, ဒုၣ်ဒါန့ၣ် အဝဲဒၣ်ရဲၣ်ကျဲၤဝဲ, မ့ၢ်အီၤလဲၣ်န့ၣ် ရဲၣ်ကျဲၤဝဲဒၣ်ဖဲ August 8 သီ, အဝဲသ့ၣ်ပျၢ်ထီၣ်ဝဲ အီဆါဆူၣ်ကံၤဖဲ လါ August 1 သီန့ၣ်ဒီး ဝံၤလီၢ်ခံက့ၤန့ၣ် August 8 သီန့ၣ် အဝဲသ့ၣ်ရဲၣ်ကျဲၤဝဲဒၣ်လၢဘၣ်ဃးလၢ အဝဲဒၣ် ဒေသအလိုက် federal democracy အခွင့်အရေး, အဝဲဒၣ်တမ့ၢ်လၢလူမျိုးလိုက်လၢၤဘၣ်. ကျဲၤဝဲဒၣ်န့ၣ်ဝံၤဘျီန့ၣ် အခဲအံၤမၤဘံဘူထီၣ်တၢ်လံနထံၣ်ဧါ. တလၢၤအီၤဒီးတၢ်မၤသကိးတၢ်တမ့ၢ်အီၤလဲၣ်လီၤဒီး နာ်က့တလၢၤအီၤဒုး လၢညါတဘျီန့ၣ် အမၤတတး ပဝဲဒၣ်ပမၤတတးကီၢ်စၢဖှိၣ် မၤတတးအိၣ်အဃိ တလၢၤန့ၣ် အမံၤအိၣ်ဒံး ဘျီဝဲခီဒုး မၤတတးအိၣ်ဝဲဒၣ်မ့ၢ်အီၤလဲၣ် တမ့ၢ်လၢအတၢ်ရူၢ်အီၤကန့ၢ်ဘၣ်, တမ့ၢ်လၢအတၢ်ရူၢ်အီၤကန့ၢ်ဘၣ်, ကမၤတၢ်ဝဲတဘီ, ယဲဒၣ် တဲထီတၢ်တမုာ်ဘၣ်, နာ်က့တလၢၤန့ၣ်အိၣ်ခံဒူၣ်, အိၣ်ဒီးပှၤန့ၣ်တဒူၣ်, အိၣ်ဒီးပှၤန့ၣ်တဒူၣ်, အိၣ်ဒီး မ့ၢ်အီၤလဲၣ်န့ၣ်တဒူၣ်, နာ်က့အိၣ်ဒီးပှၤတဒူၣ်အီၤလၢစှၤလီၤမ့ၢ်နီၤ, အိၣ်ဒီးမ့ၢ်အီၤလဲၣ်တဒူၣ်ဒုး, အဃိန့ၣ် အဝဲလှုပ်ရှားဝဲအခဲအံၤကၢ်သိးဒီး သထုံဘံလ့မတၤရၢန့ၣ် အဝဲသ့ၣ်ပှၤကညီသဝီ တၢ်လၢဝဲန့ၣ် အိၣ်အါလၢပှၤပိၢ်လီၤမ့ၢ်နီၤ, ပှၤပိၢ်န့ၣ်ပှၤကညီလီၤဒီး အဝဲသ့ၣ်အသဝီအိၣ်လၢပှၤကဆိးပူၤဖျၢၣ်ပူၤဖျၢၣ်န့ၣ် အဝဲသ့ၣ်ဟးလှုပ်ရှားဘၣ်ဃိဒီး ပှၤကညီသဝီမတၤခဲလၢာ်လီၤ တဘၣ်နီတမံၤဘၣ်. အဃိန့ၣ် လၢညါလံၤလံၤတလၢၤန့ၣ် အဝဲဒၣ် လၢညါန့ၣ် ယီၢ်အဟီၣ်ကဝီၤတန့ၢ်ဘၣ်န့ၣ် ပှၤဟ့ၣ်လီၤဟီၣ်ကဝီၤ လၢညါန့ၣ် လၢယသဝီရှဲခိၣ်ပကိးလၢ ဝဲကၠီဒုန့ၣ် လၢတပြိးသ့ခိၣ် ပှၤဟ့ၣ်လီၤဟီၣ်ကဝီၤဖဲန့ၣ် သူၣ်ဂဲၤဘၣ်ညါ အံၣ်လိာ်သးတယၤတဘျီ က့ၤမူတဂၤန့ၣ် ပှီၢ်နကနၣ်ဒီးခါဝဲခိၣ်ဆဲးထီၣ်ဝဲ, ယအိးလီၤနီၤ ယသးနါဝၣ်ခွးတခးဝဲတဘူၣ်ယမး, တၢ်တဘျီန့ၣ် ဟဲက့ၤပှၤအိၣ်နွံဂၤဃိးဂၤ, ပှၢ်လီၤသူၣ်ဂဲၤသးရၤဒီး လၢခံက့ၤ ယဆိကမိၣ်ယကဖျဲးက့ၤဝဲဒီး ပှၤပျီက့ၤလီၢ်ချံကတၢၢ်, အဃိန့ၣ် တၢ်တကျိးသံဒိၣ်ဒိၣ်ဘၣ်ပှၤဒူၣ်အံၤ, နာ်က့တဘၣ်နီတမံၤဘၣ်, ကၢ်သိးယတဲမုၢ်ကီးလီၤ, လၢညါန့ၣ် မၤတတးအိၣ်ဃိ တလၢာ်ဘၣ်, အခဲအံၤမၤတတးတအိၣ်လၢအဂီၢ်ဘၣ်, တဂၤမး control အီၤတအိၣ်လၢၤဘၣ်, ဂဲၤဝဲမ့ၢ်ဆူၣ်ဒုးဘၣ်အီၤဆါလီၤ, ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ပဝဲပှၤကညီဖိန့ၣ် လၢမ့ၢ်အီၤလဲၣ်အတၢ်ရဲၣ်ဝဲအံၤန့ၣ် ပကဘၣ်ပျီၢ်ပသး, အိၣ်ဒံးကပိာ်ထွဲထီၣ်ခံဒီဒူၣ်ဒံး အခဲအံၤတလၢၤန့ၣ် ရဲၣ်ဝဲလၢန့ၣ်ဧါ ဒေသကိးပူၤန့ၣ် အိၣ်ထဲကလုာ်ဒူၣ်လီၤ. ဗမာလည်းရှိတယ်, မွန်လည်းရှိတယ်, ရှမ်းလည်းရှိတယ်, ပအိုဝ်လည်းရှိတယ်. အန့ၣ် လူၤဃုဆဲးတိဝဲသုထံၣ်ဧါ, ရဲၣ်ဝဲဒၣ်ဝဲန့ၣ် ဆဲးတိထီၣ်ဝဲ, ကၢ်သိးလၢညါ အဝဲကၠီဒု တချုးလၢ ပှၤခွဲလီၤဒီး ပြည်နယ်ဆၢကတီၢ်န့ၣ် လၢညါန့ၣ် ပြည်နယ်တအိၣ်ဘၣ်, ပြည်နယ်တအိၣ်ဘၣ်. အဃိန့ၣ် တုၤလၢဝဲကၠီဒုန့ၣ် နကွၢ်ကၠီသိးကယၤမတၤ, ဝဲကၠီပအိၣ်မတၤ လၢညါဃူဒီးပှၤကညီဂ့ၤမး အိၣ်တပူၤဃီလီၤ. ကချ့ၣ်ကယၤပအိၣ် ပလီၤပဒီ တၢ်တကျးန့ၣ် ပှၤကညီစၢၤလီၤ. အိၣ်တပူၤဃီလီၤ. ကချ့ၣ်တပၣ်ဘၣ်မ့ၢ်နီၤ. အဃိန့ၣ် အဝဲတီၢ်တဲာ်ဖးဝဲတထံၣ် တန့ၢ်ဘၣ် အိၣ်တီၢ်က့ၤပှိၢ်တကၠီလဲၣ်. အနီၢ်ကီၢ်ပှိၢ်တကၠီန့ၣ် တီၢ်ဝဲလဲၤကူၣ်သုထံၣ်ပှဲၤသုမဲာ်လီၤ. နကွၢ် BGF မတၤရၢအံၤ အဃိန့ၣ် တကျိၤဝဲဒၣ်လၢဖဲ 94 န့ၣ် သုထံၣ်ဝဲသၢ ပှဲၤသုမဲာ်ဒီး အဃိန့ၣ် ဒုးအိၣ်ထီၣ်ဝဲဒီး ဘာသာရေးစစ်ပွဲ မတၤပွဲ အဝဲတီၢ်ဝဲဒၣ် တမ့ၢ်သုပှၤကလုာ်ဘၣ် တဲဒၣ်တဒ်သိးဒီးသုဘၣ် အဝဲဒၣ်ပှၤကညီ ခရံာ်ၡၣ်တရၢန့ၣ် ကါအံၤကါဘၣ် တၢ်ခိၣ်နူာ်ကြီ မၤတဘၣ်ယဲၢ် အဃိန့ၣ် ဒီးပပှၤကညီဖိဒီး တနီၤဒီး ခီပညီတၢ်မၤဝဲ လၢအပူၤကွံာ်ပူၤကွံာ်န့ၣ် မၤဝဲဒၣ် ကယဲၢ် နိုင်ငံရေးနားမလည်အောင် လုပ်ရမယ်ဆိုတော့ အဝဲမၤဝဲလၢဝဲန့ၣ် တဟ့ၣ်ဝဲကၠိ တဟ့ၣ်ဝဲကီၢ် တဟ့ၣ်ဝဲ ထံရူၢ်ကီၢ်သဲးဂ့ၢ်ဝီ တမၤနၢ်ပၢၢ်ဝဲနီတမံၤလီၤ နၢ်ပၢၢ်ဘၣ် နိုင်ငံရေးနၢ်ပၢၢ်ဘၣ် အဃိန့ၣ် အိၣ်လၢမၤလိဘၣ်ဝဲလၢပယီၤ အထံရူၢ်ကီၢ်သဲးဘျီဒီး ကျၢဝဲဆူပယီၤထံရူၢ်ကီၢ်သဲးန့ၣ်ဒီး အဃိန့ၣ် ပှၤလၢဟးထီၣ်လၢခူလၢဝ့ၢ်တရၢန့ၣ် အါဒၣ်တၢ်တက့ၢ်လၢကျၢပယီၤထံရူၢ်ကီၢ်သဲးလီၤ. တသ့ၣ်ညါကညီတၢ်စံၣ်စိၤတဲစိၤဒီးတကျၢကညီထံရူၢ်ကီၢ်သဲးဘၣ်. အဃိန့ၣ် ယအဲၣ်ဒိးတဲဟူဘၣ်ယဖိယလံၤလၢမုၢ်မဆါတနံၤညါအံၤ လၢတၢ်ဂ့ၢ်ဝဲန့ၣ် အဃိန့ၣ် ခီဖျိလၢပထံရူၢ်ကီၢ်သဲးတအိၣ်ဘၣ်အဃိန့ၣ် ပှၤလံၣ်ပှၤ ပှၤလီပှၤန့ၣ် န့ၢ်တဘိယူၢ်ဃီတပယူာ်ဃီ အခဲအံၤနကွၢ်အံၤ အဝဲကမၤဘံဘူတၢ်အံၤ လၢမဟါဂီၤတဝီလံ ခးဝဲဒၣ် အနီၢ်ကီၢ်ယတဲဘၣ်လၢတၢ်ကစီၣ်ပူၤ ခးပပှၤ အဝဲဒၣ်ခးဝဲဒၣ်သုးခိၣ်ယၤနၤအပှၤ လဲၤလီၤဟူးဂဲၤလၢဘၣ်န့ၣ်တဒူၣ်န့ၣ် အဝဲဒၣ် ဘံကံန့ၣ် ပှၤန့ၢ်ကွံာ် ပယီၤန့ၢ်ကွံာ်ကျိခံခိၣ် ဝံၤဒီး မတၤတဂၤလဲၣ်ဝဲတဂၤန့ၣ် ပယီၤန့ၢ်ကွံာ်ကျိခိၣ်တဆံ အဃိန့ၣ် တလၢၤဒီးပယီၤန့ၣ် ပာ်ဖှိၣ်ထီၣ်သး အဝဲသ့ၣ်ပံးခးပယီၤန့ၣ် ပယီၤန့ၣ် တူၢ်တန့ၢ်လၢၤ မၢလီၤစ့ၢ်ကီးလၢတလၢၤ, တလၢၤလူၤစ့ၢ်ကီးလီၤတလၢၤခး, အဃိန့ၣ် ဘၣ်ဒိက့ၤပပှၤဖဲဘၣ်န့ၣ် အဃိန့ၣ် ပဘၣ်ပျီၢ်ပသး မုၢ်မဆါတနံၤညါ အခဲအံၤဒုး ထံၣ်ထံၣ်ပီၤပီၤလံ ဖျါထီၣ်လံ, တကွဲးလံ ဖျါထီၣ်တကွဲးလံ, အဝဲန့ၣ်လၢ ဒေသအလိုက် န့ၣ် ဖျါထီၣ်လံ ခဲအံၤန့ၣ် မ့ၢ်အီၤလဲၤယါဝဲပျးပျးလီၤဒံးဧါ, ထံၣ်ထံၣ်ပီၤပီၤလီၤ. သနာ်က့န့ၣ် ဘၣ်ဃးလၢ အာဆီယံ ကမ္ဘာ့ကုလသမဂ္ဂ ဖွဲ့စည်းဝဲဒၣ် ဝဲကဒုတဖှဲးန့ၣ် တၢ်ပ့ၤနီၣ်ညါလဲၣ် ယတကွဲးနီၣ်ဘၣ်ဒီး ပှၤဃိထံကွၢ်ထံကီၢ်ပယီၤဂ့ၢ်ကျိၤသ့ၣ်တဖၣ် အဝဲသ့ၣ်န့ၣ် ဃိထံကွၢ်ထံဝဲထံၣ်ဝဲလၢာ်လံ, ဃိထံကွၢ်ထံဝဲထံၣ်ဝဲလၢာ်လံ. ပှၤဝဲအံၤန့ၣ်မၤတၢ် တဆှီတၢ်နီတမံၤလၢၤဘၣ်, ဆှီသ့ဧါနၤ တၢ်ကဘၣ်မၤဝဲတကးဒီး ခါဆူညါန့ၣ် တုၤပၢၢ်လၢ ဝ့ၢ်တဖျၢၣ် ကျိသၣ်ယူၤတဖျၢၣ်, ဝ့ၢ်တဖျၢၣ်ကျိသၣ်ယူၤတဖျၢၣ်, သုမ့ၢ်တနၢ်ဖုဆၢအိၣ်ခိးကွၢ်, သုအိၣ်ခိးကနၣ် သုကဘၣ်နၢ်ဟူဘၣ်, ဖုဆၢတတဲကြီတၢ်ဘၣ်. ပှၤဝဲအံၤန့ၣ် တၢ်ဂ့ၢ်ဝဲဃဲၣ်လီၤဝဲမ့ၢ်တန့ၢ်ဘၣ်န့ၣ် လၢဝဲဆီဒုန့ၣ် သ့မထူရှံမထူန့ၣ် မဆါယၣ်မဲသဲနဲၣ်ပဲာ် ပှၤသးပှၢ်တဲစိၤဝဲ, တၢ်လၢပယီၤန့ၣ် ပယီၤမီၢ်စိရိၤဝဲန့ၣ် ကလုာ်ဒိၣ်စိသနူဝဲန့ၣ် အာဏာရှင်အဖွဲ့ဧါ, တနေ့တစ်ချိန်ကျရင် မစားရ မဲသဲနဲ့ ပဲ့ကိုပဲ့မယ် မစားတော့ဘူးဆိုတာ သူက လုံးထွေးပြီ သဲနဲ့ အသားနဲ့ အကုန်လုံး နယ်ချမယ် အဲ့ဒါကတော့ သတိထား ကျွန်တော်တို့ တိုင်းရင်းသားအားလုံး မြန်မာပြည်ထဲ တိုင်းရင်းသားအားလုံးနော် အဲ့လိုပဲ ပြောကြားချင်တာ ဒီလူက ကောင်းတဲ့လူ မဟုတ်ဘူးနော် သတိထားရမှာ NUG က မင်းအောင်လှိုင် ပြန်သုံးမယ် အောင်ဆန်းစုကြည်လည်း မင်းအောင်လှိုင် ပြန်သုံးမယ် CRPH လည်း အဲ့ဒီ ထိုနည်းတူပဲနော် အဲ့ဒါ သတိထားဖို့ အရေးကြီးတယ် ဒါ ကျွန်တော်ကတော့ ပြောပြီးဆိုတော့ ပြောပြီးလည်း ပြီးတာပဲ လူများ မလိုက်နာရင် လူများ မလုပ်ဆောင်ရင် ဘယ်တော့မှ လုပ်လို့ မရဘူး ကိုယ့်စိတ်နဲ့ကိုယ် ကိုယ့်သဘောနဲ့ကိုယ်ပဲ ဒါကြောင့် ပြောပြီးတော့ တာဝန်ကျေပြီ အခုန့ၣ် ခဲအံၤ သးပၠူၤစယၢ်ကျဲ လဲၤလီၤ ပပှၤနာ်က့မဟါကီးတီၤ ပသုးမုၢ်သံၣ်ဘိလၢအိၣ်တၢ်မဲာ်ညါလၢန့ၣ် တီၤနါသုးရ့ၣ် 16 သုးရ့ၣ် 27 အပှၤသ့ၣ်တဖၣ်စ့ၢ်ကီး ဟူးဂဲၤ လဲၤလီၤ ဟူးဂဲၤလၢကျဲမုၢ်ခိၣ်န့ၣ် အအံၤ ထံၣ်ဝဲလၢတၢ်ဟူးတၢ်ဂဲၤဝဲ ဝဲကဒုလီၤဘျီ အဝဲဆီလီၤပှၤလံ သုထံၣ်ဧါ ဆီလီၤပှၤဘျီ နနုာ်လီၤန့ၢ်လၢ နမ့ၢ်နုာ်လီၤဘျီဒီး နမ့ၢ်တမၤတၢ်ဆဲးကျိးဆဲးကျၢ အဝဲမ့ၢ်ထံၣ်နၤတၢ်ပျဲ နနုာ်တန့ၢ်လၢၤဘၣ်. လီၤတဲာ်သး အကဲဝဲဒၣ်အသ့ၣ်ဝဲ ပြည်နယ် မး. အဃိန့ၣ် တၢ်သူတၢ်စွဲဝဲအံၤန့ၣ် မၤသးဒ်သိးဒီးပသူဝဲဒၣ်ယိၣ်သ့တခါလီၤမး. အဃိန့ၣ် ပှၤထုးယိၣ်သ့, ပှၤထုးဝဲတၢ်ဂီၤသံယါမး, ထုးဂဲၤကလံၣ်တဂဲၤကလံၣ်ထုး, ကွံာ်နီၣ်ကၠိဒီးကွံာ်နီၣ်ကၠိ. အဃိန့ၣ် ပဘၣ်ပျီၢ်ပသး, ခါဆူညါတၢ်ကဆဲးမၤသးအိၣ်ဒီဒူၣ်လံ. ခါဆူညါတၢ်ကဆဲးမၤသးအိၣ်ဒီဒူၣ်လံ. ဘၣ်မတၤလဲၣ်, ဒ်သိးဒီးလၢတထိးဘံလ့လၢသုးက့တၢဟီၣ်ကဝီၤန့ၣ် အခဲအံၤအဝဲသ့ၣ်လိာ်ရှါလံ. ဒီးဝံၤလီၤကၠီၣ်ဖၠူကၠီၣ်ဖၠး လၢဝဲကၠီဒုဒီး အဝဲသ့ၣ်လိာ်ရှါလံ. အဝဲဒၣ်ကဲမညီမတၤ အနီၢ်ကီၢ်န့ၣ် န့ၢ်ဝဲပကီၢ်ဆၣ်လီၤ, ကြုးတုကီၢ်ဆၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် တၢ်သ့ၣ်တဖၣ်အံၤန့ၣ် တၢ်ဘံဘူတၢ်ဖံးတၢ်မၤ နာ်က့န့ၣ် ပကခိးကွၢ်တဆဲးတဆဲး, နာ်က့ယၤသိးယတဲမုၢ်ကလီၤ. အဝဲသ့ၣ်န့ၣ်အိၣ်ခံဒူၣ်, အိၣ်ခံဒူၣ်န့ၣ် လၢပအိၣ်န့ၣ်အိၣ်တဒူၣ်, လၢအဝဲကၠီဒုန့ၣ် အိၣ်တဒူၣ်, လၢပအိၣ်တဒူၣ်န့ၣ်ဃီန့ၣ် အဝဲသ့ၣ်န့ၣ်ကွၢ်ဝဲ ရှဲရှဲဖိလီၤ. ခဲအံၤန့ၣ် အဃိန့ၣ် ပကအိၣ်က့ၤဒီးတၢ်ပျီၢ်သူၣ်ပျီၢ်သးခဲလၢာ်ခဲဆ့. တၢ်ဂ့ၢ်ခံခါတခါ ဘၣ်ဃးလၢတၢ်ကတိၤလီၤတၢ်လၢ social media ပူၤ ပ့ၤမုၢ်ပ့ၤပိာ်အါမး, ယအဲၣ်ဒိးတဲဒ်အံၤလီၤ. ဒ်သိးလၢပီကျိဝဲကၠီဒုန့ၣ် ဒ်သိးပသ့ၣ်ညါ ဒ်သိးပနၢ်ဟူ ဝဲကၠီဒုန့ၣ် ဒ်သိးသဝီဖိရၢတဲပၠးဝဲန့ၣ် ဘၣ်မတၤလဲၣ်, အဝဲသ့ၣ်န့ၣ်အိၣ်ဖှိၣ်ဆၢတဲာ်ဝဲဝံၤလံ, ဒီးထုးထီၣ်လံာ်ထုးထီၣ်လဲၢ်လံ, လၢပှၤခံဒူၣ်ခံကပၤအံၤန့ၣ် တဘၣ်ခးလိာ်သးဘၣ်. ပှၤလၢအခးဆိတၢ်တဒူၣ်န့ၣ် အဝဲန့ၣ် ပကပာ်လၢဒုၣ်ဒါလီၤ. အဃိန့ၣ် ပတထီၣ်ခးဘၣ်, ပတဟ့ၣ်ဂံၢ်ဟ့ၣ်ဘါဘၣ်. ဒီးလၢ social media ပူၤနာ်က့ဒ်န့ၣ်က့ကိးလီၤ. တဘၣ်တဲာ်ပှၤဘၣ်, တဘၣ်တဲာ်လိာ်သးဘၣ်. မ့ၢ်တဲာ်လိာ်သးလၢ အဝဲဒၣ် social media ပူၤန့ၣ် ပှၤတဒူၣ်န့ၣ် မ့ၢ်ပဒုၣ်ပဒါလီၤ. အဃိန့ၣ် အခဲအံၤန့ၣ် ပှၤဆှၢတၢ်ကစီၣ်လၢအကမူၤသံအကမၣ်ဂီၤ လၢတပိာ်ကျိၤတပိာ်ကျဲဘၣ်ဒီး အဃိန့ၣ် လၢမဟါတဟါန့ၣ် ယတဲလီၤတဘျီ ယယၢၤထီၣ်ဒီးအမံၤလီၤ. ပှၤဒိးကိးလီၤသးလၢနီၢ်ကညီတဂၤန့ၣ် အိၣ်လၢနဲၣ်သးလါတဂၤန့ၣ် ပှၤဆှၢန့ၢ်တၢ်ကစီၣ်န့ၣ်ဒုး တမ့ၢ်တၢ်လၢအမ့ၢ်တီနီတခါဘၣ်. ခီပညီန့ၣ် အခဲအံၤန့ၣ် ပှၤဒုးတဲလီၤ တဲကါန့ၣ် တဲကါအံၤ တဲကါဘၣ်နီၤ တဲအၢတဲသီန့ၣ် တဲမ့ၢ်ဝဲကဒုန့ၣ် ပကဟ့ၣ်စိဟ့ၣ်ကမီၤနၤ ပကဟ့ၣ်နၤနလီၢ်နလၤ, နက့ၤလီၤမ့ၢ်တုၤန့ၣ် ပကဟုကယာ်နၤ ပကဟ့ၣ်နၤဒီးတၢ်လီၢ်တၢ်ကျဲ, တၢ်ကွၢ်ထွဲကယၤနၤ, လီၤတံၢ်လီၤဆဲး, တၢ်သ့ၣ်တဖၣ်န့ၣ် ဟဲဖျိထီၣ်လၢယနၢ်ပူၤလံ. အဃိန့ၣ် လၢသုးက့နွံတကပၤနာ်က့ကါန့ၣ်လီၤ. အဃိန့ၣ် တၢ်ကစီၣ်လၢအဟးထီၣ်လၢ ဘၣ်အံၤတကပၤန့ၣ် အဆွံလီၤအပှၤတရၢအံၤန့ၣ် ဆွံလီၤပှၤ လၢအီၣ်ဘၣ်ကံတစ့ၣ်ကၢ, ပှၤဟ့ၣ်အီၤတၢ်စိတၢ်ကမီၤတစ့ၣ်ကၢ, ယတယၢၤမံၤယၤသၣ်ဘၣ်. ယယၢၤတဘျီလၢ မိၤဆိပျုၢ်တဲတၢ်န့ၣ် တဖျၢၣ်တဘၣ်လိာ်သးဘၣ်. အဃိန့ၣ် တၢ်တခါန့ၣ် ဝဲကဒု အအံၤတဂီၤညါမး ယပှၤသုးဖိ သုးခိၣ်အိၣ်လၢတၢ်မဲာ်ညါလၢ ဝဲကဒုန့ၣ် သံကွၢ်ယၤဒံး, ပှၤဃ့ထီၣ်လၢအကဝဲသ့ၣ်န့ၣ် ကလဲၤကျဲၤဃူလဲၤကျဲၤဖီၣ်လိာ်သး, ဒီးသုးခိၣ်အဲၣ်ခွံ အဃိန့ၣ်ဝဲ တဲထီၣ်ယၤ, တဲဝဲပှၤ ပှၤအဲၣ်ဒိးလၢသးကလဲၤ သးဝဲသးတဲဝဲလၢသးခိၣ်သးနၢ်လၢတၢ်ဖီခိၣ်ဒီးတတဲသးတၢ်နီတမံၤဒုး သးတလဲၤဘၣ်. အဃိန့ၣ် အဝဲသံကွၢ်ထီၣ်ယၤ တၢ်တခါတၢ်ဂ့ၢ်ခါန့ၣ် ဖုနကတဲယၤလီၤ. ယတဲအီၤပှၤလီနၤန့ၣ် န့ၢ်တဘျီလံ နကလၤပှၤ နကလဲၤဒိးလီလီၤနသးပှဲၤဘျီဒ်လဲၣ်. တၢ်လၢတၢ်ကျဲၤဃူကျဲၤဖိးန့ၣ် အဝဲဒၣ် ယသရၣ်ဒီး ယမ့ၢ်ကယၢၤထီၣ်မံၤ ယသးပ့ၤနီၣ်မးမး KNDO သုးခိၣ်ကျၢၢ်အိၣ်, KNLA သုးခိၣ်ကျၢၢ်အိၣ်, KTLA သုးခိၣ်ကျၢၢ်အိၣ်, ပှၤသ့ၣ်တဖၣ်န့ၣ် ကဘၣ်ထံၣ်လီၤ မ့ၢ် ကဘၣ်ကျဲၤဃူကျဲၤဖိးဝဲ, အိၣ်နအိၣ်လၢတၢ်ဖီလာ်ဆးကျးဒၣ်နကျဲၤဃူ, ပှၤရဲၣ်န့ၢ်လီၤခူသူၣ်တၢ်မၤဃူ ပီကျိဝဲကၠီဒုမတၤန့ၣ် ကမၤထီၣ်ထံတမၢၢ် ကမၤထီၣ် ကမျၢၢ်လ့ၣ်တက့ၤတတူၢ်လီၤဘၣ်, ကခူၣ်ခဲခူၣ်ထူ လ့ၣ်တက့ၤကမျၢၢ်တူၢ်လီၤဘၣ်, ကမျၢၢ်တတူၢ်လီၤဘၣ်အဃိန့ၣ် ကမျၢၢ်အိၣ်လၢသုးခိၣ်အဲၣ်ခွံအိၣ်တကပၤ အိၣ်လၢပအိၣ်တကပၤနီၤ, 100% ပှဲၤပှဲၤန့ၣ် လၢတၢ်ဂ့ၢ်ဝဲသ့ၣ်တဖၣ်န့ၣ် တၢ်ရဲၣ်တၢ်ကျဲၤတခါန့ၣ် လၢအပူၤဝံၤ 2014 န့ၣ် 2015 16 န့ၣ် တၢ်ဂ့ၢ်န့ၣ်သီၣ်ထီၣ်တဘျီလံ လၢပှၤကတမၢၢ်ထီၣ်ထံန့ၣ်, နကွၢ်ဒိလီၤဝဲထံဂီၤ, ထံကျိလၢကတမၢၢ်ဝဲတဘိန့ၣ် ဟဲလီၤတၢ်န့ၣ် အဆဲခိၣ်လၢန့ၣ် သဲးကျိးလဲၤလဲၤလဲၤ, သဲးကျိးထီၣ်န့ၣ် နတမၢၢ်ထီၣ်ထံပှၤသဲးကျိးလီၤမၢ်လၢာ်ဝဲဒီး အဃိန့ၣ် သဝီဖိတူၢ်လိာ်နၤမုာ်ဘၣ်, အဃိန့ၣ်ဟါ ဟ့ၣ်ထီၣ်နါစိၤတၢ်ကစီၣ်ဒီးတဲနါစိၤတၢ်ကစီၣ်, ဝံၤဒီးခဲအံၤန့ၣ် သုးက့လွံၢ်န့ၣ် အိၣ်ထီၣ်ဒီး တဝဲၢ်တၢ်မဒီးတဖု ယတဲလၢမဟါဂီၤတဝီလံ, တဝဲၢ်တၢ်မဒီးတဖုန့ၣ် ပယီၤလဲၤလဲၤလီၤ. အဝဲန့ၣ်ယပှၤတဲယၤလီၤ. တမ့ၢ်လၢပှၤသဝီဖိတဲယၤဘၣ်. ပယီၤလဲၤလဲၤလီၤ. အဃိန့ၣ် အဝဲသ့ၣ်န့ၣ် သိသးဝဲလဲၤကူၣ်တက့ၢ်လီၤခဲအံၤ, မ့ၢ်ကဘၣ်ခး မ့ၢ်ကဘၣ်မၤဒ်လဲၣ် မ့ၢ်ကဘၣ်ဝဲကဒုဒ်လဲၣ် သနာ်က့န့ၣ် ဖဲပီကျိတၢ်တပ့ၤပၣ်ဂီၢ်န့ၣ် ပီတံၢ်ပီကျိမတၤဒုကျိယထံၣ်ယၤတဘၣ်ဘၣ်. ဖဲဘၣ်န့ၣ် ကမျၢၢ်န့ၣ် ကါလါဃး သဝီ17 ဖျၢၣ်န့ၣ် တဘၣ်ခးလိာ်သး ဖဲ သုးရ့ၣ် 12 သုးရ့ၣ် 11 သုးရ့ၣ် 12 ဟီၣ်ကဝီၤန့ၣ် ဖဲကစၢၢ်ဒိၣ် ကီၢ်ဆၣ်န့ၣ် တၢ်လီၢ်ဖဲဘၣ်န့ၣ် အဃိန့ၣ် သုးရ့ၣ်ဖဲန့ၣ်တရ့ၣ်နာ်က့ တမၤထွဲဝဲဒၣ် သုးက့အတၢ်နဲၣ်လီၤ လီၢ်ခၢၣ်သးအတၢ်နဲၣ်လီၤဘၣ်န့ၣ် ဝၤဖၠူၤတၢၤဝံၤ သုးက့ခိၣ်သုးက့နၢ်ဒီး အဝဲဒၣ်အသုးကျိၤခိၣ်မတၤဒီး အသုးရ့ၣ်ခိၣ်ခံမတၤ ကၠီပျီ ပာ်လီၤကျိဘၣ်က့ၤယါန့ၣ်လဲၣ်, က့ၤစုယၢ်ခီလီၤ. တဘၣ်နီတမံၤ အဃိန့ၣ် အအံၤဃီန့ၣ် ဃ့ဝဲဒၣ်လၢက လဲၤကျဲၤဃူကျဲၤဖိးလိာ်သး ဆီမူဂ့ၤတဂၤန့ၣ်ဒီး အဲၣ်ဒိးထံၣ်လိာ်သးသုးခိၣ်အဲၣ်ခွံ, အဃိန့ၣ်ဒီး မ့ၢ်ပှၤဟဲသံကွၢ်ထီၣ်, ပှၤဟဲသံကွၢ်, သံကွၢ်ယၤတဘၣ်ဘၣ်, တမ့ၢ်ယဟီၣ်ကဝီၤဒီး ဟီၣ်ကဝီၤ သုးခိၣ်အဲၣ်ခွံဟီၣ်ကဝီၤဒီး သုးခိၣ်အဲၣ်ခွံဘၣ်ဟံးမူဒါဒီး ကွၢ်လၢသုးခိၣ်အဲၣ်ခွံကမၤန့ၣ်, သုးခိၣ်အဲၣ်ခွံမ့ၢ်ထံၣ်လိာ်သးဒီးဝံၤ မ့ၢ်တထံၣ်ဘၣ်ဒီးဝံၤ, အဃိန့ၣ် အအံၤ ကလဲၤလီၤကျဲဃူကျဲဖိး ကပာ်ဖှိၣ်ထီၣ်လိာ်သး KNLA ဒီး KNU KNLA ဒီးအဝဲဒၣ် ဒီး DKBA အံၤဝါမနုၤသ့ၣ်ဖှဲး, အဃိန့ၣ် တဲကၠိဝဲဒၣ် ပှၤဖိဒံဖိသၣ်ဒီးကလဲၤထံၣ်လိာ်သး အဃိန့ၣ် ယဲဒုး တဲဘၣ် ပျၢ်အိးထီၣ်န့ၢ်သ့ၣ်ဝဲကျဲလၢမဟါဂီၤတဝီန့ၣ်, လဲၤလီၤတုၤ ကၠီမူဂ့ၤလဲၤတုၤထံၣ်ဂီၢ်ပှၤတဲကၠိထီၣ်ယၤ, ပိာ်ထီၣ်လီၤခံဒီး အဝဲဒၣ်ကၠီဖိဆံးထွဲးလီၤလၢဝ့ၢ်မတၤဂီၢ် ကရၤအိၣ်ခံဒီနၤဒီး ဟဲက့ၤထီၣ်လီၤတၢ်ဆူအီၤလီၤမးနီၤ. တၢ် မ့ၢ်တပိာ်ကျဲအခဲအံၤန့ၣ် မၢသဝီဖိဟ့ၣ်ဂံၢ် အဝဲကၠီဒု မၢသဝီဖိအိၣ်လၢအပူၤ, အဝဲသ့ၣ်န့ၣ်အိၣ်ဒီးမုၢ်ကျိၤဝဲၤကွာ်လၢထံဂုၤကီၢ်ဂၤနာ်က့ အိၣ်ဒီးမုၢ်ကျိၤဝဲၤကွာ်, တဲန့ၣ်ကမျၢၢ်ယၤန့ၣ်, အဃိန့ၣ် ကမျၢၢ်ဟီဒီး မုၢ်ကျိၤဝဲၤကွာ်မတၤဝဲၤကွာ် ဘၣ်ဒိသ့ၣ်ဝဲဒုးမၤတပ့ၢ်ပူၤနၤ, အဃိန့ၣ် ဒ်သိးကမျၢၢ်အတၢ်ကတိၤဒီး တဲယၤဒီး ယတဲဟူဘၣ်သုဒ်န့ၣ်လီၤမးနီၤ, ယတဲဒၣ်ဒုး ယတဲလၢ ကမျၢၢ်အတၢ်ကတိၤလီၤ, တဘၣ်နီတမံၤဘၣ်, ကွၢ်လၢအဝဲသ့ၣ်ကမၤ ဘၣ်ကမျၢၢ်မ့ၢ်တမၤ ပဝဲဒုးပအိၣ်လၢကမျၢၢ်အိၣ်လီၤမး, ကမျၢၢ်မ့ၢ်တဲဝဲ မၤတကဲလၢၤဘၣ် ဖုဧၢ တၢ်တခါတူၢ်တန့ၢ်လၢၤဘၣ်, သုကမၤစၢၤဝဲဒ်လဲၣ် အိၣ်ဘၣ်ခး လီၤဆီဝဲလဲၣ်, ပှၤကမၤတုၤလၢပအ့ၣ်လီၤဘၣ်ပတဒ်ဒီး, အဃိန့ၣ် ကျဲမ့ၢ်လီၤသးမ့ၢ်တဘၣ်ဂီၢ် အိၣ်ဘၣ်ခးလိာ်သးန့ၣ်, တဲက့ၤဒုး အဂ့ၢ်ကျိၤတဘၣ်လၢၤဘၣ်, မ့ၢ်ဧါ, တၢ်ဂ့ၢ်သၢခါတခါ နၢ်ဟူလၢဘိးဟါ, ကၠီဘိးဟါတဂၤနာ်က့တဲလီၤဒၣ် နိုင်ငံရေး ယီယီ ဘၣ်ယီယီ, မ့ၢ်အတုၤထီၣ်ထီၣ်ဘးပတီၢ်ထဲလဲၣ်ထဲလီၢ်ဒီး တနၢ်တပၢၢ်ယံၤဘၣ်. အဃိန့ၣ် ယကတဲရှဲတၢ်ဂ့ၢ်တခါအံၤ, တၢ်တခါအံၤတဲထီၣ်ဝဲတဘျီခံဘျီ, သၢဘျီလံ ယနၢ်ဟူနာ်က့, သၢဘျီတဘျီဒုး ဘၣ်က့ၤဆံးပာ်, ဘၣ်က့ၤတဲအီၤတၢ်ဂီၢ်, အဝဲတဲဝဲဒၣ်လၢ ပှၤကညီဖိန့ၣ် ဘၣ်ဃးလၢထံရူၢ်ကီၢ်သဲးနီၣ်ဂံၢ်တၢ, ပှၤကညီဖိလၢထံရူၢ်ကီၢ်သဲးနီၣ်ဂံၢ်တၢ အတၢ်လီၤဖးနီၣ်ဂံၢ်တၢ, လၢအဲကလံးစုပူၤလၢဝဲကၠီဒုတအိၣ်ထီၣ်ဒံးဘၣ်ခါန့ၣ်, အဝဲပှၤကညီဖိန့ၣ်ဂဲၤထံရူၢ်ကီၢ်သဲးနီၣ်ဂံၢ်တၢ ကၠီဘိးဟါ နတကျၢၤဘၣ်ဒီး, နမ့ၢ်တကျၢၤဘၣ်န့ၣ် အိၣ်အီၤလၢနတကျၢၤဘၣ်လီၤမး ယအဲၣ်ဒိးတဲနၤ, သုဆဲးသုသးဆံးယၤယီယီ ခွ့ယီယီ, နတၢ်ယီယီယါန့ၣ် ပှၢ်ဝံၤကက့ၤကတိၤဘၣ်ဒိဆါက့ၤ, ပှၤကလုာ်ယါန့ၣ် ကနၣ်နမုာ်ဘၣ်တၢ်လၢယၤန့ၣ်, အဃိန့ၣ် ပပှၤကညီန့ၣ် ဒ်သိးဒီးအထံအကီၢ်ကအိၣ်က့ၤအဂီၢ်န့ၣ်, ပှၤလဲၤဒုးန့ၢ်, ပျ့ၣ်တၢ်ရၢလဲၤဒုးန့ၢ်ကီၢ်ပယီၤခါန့ၣ် တဒုးန့ၢ်ဝဲလၢပှၤကညီစုပူၤဘၣ်. ဒုးန့ၢ်ဝဲဒၣ်လၢပယီၤမီၢ်စိရိၤဒီးအစုပူၤ. အဃိန့ၣ် လီၢ်ခံကတၢၢ်န့ၣ် တဲတုၤဝဲပၢၢ်လၢသုဝဲဒၣ်န့ၣ် သုထံရူၢ်ကီၢ်သဲးတအိၣ်ဘၣ်. အဃိန့ၣ် ပအးသုကီၢ်တသ့ဘၣ်. တဲဝဲတုၤပတီၢ်တုၤလၢမးန့ၣ် အါန့ၣ်ယဖု မၤတၢ်လၢ UMP အပဒိၣ်န့ၣ် ယဖုတဲဝဲလၢအထးခိၣ်လီၤ. အဃိန့ၣ် အဝဲသ့ၣ်မၤတၢ်မနုၤတမံၤမးတသ့ဘၣ်. ဘၣ်ဆၣ်သနာ်က့န့ၣ် ဘၣ်ဆၣ်သနာ်က့န့ၣ် ဒ်သိးပှၤကညီဖိအထံကီၢ်ကအိၣ်အဂီၢ်န့ၣ် ယကတဲနၤကနၣ်မ့ၢ်ထံ ထံသုးခိသုးကလံၤသုး သုးခိၣ်ကျၢၢ် အဲကလံးဟ့ၣ်လီၤလၢ ပှၤကညီဖိလဲလဲလီၤ. က့ၤဃုဖးက့ၤလံာ်သ့ၣ်တဖၣ်န့ၣ် ဟ့ၣ်လီၤပှၤကညီဖိလဲလဲလီၤ. ပယီၤတဂၤတပာ်ဘၣ်. လၢ ပဒိၣ် ဟ့ၣ်လီၤဝဲဒၣ်လၢပဒိၣ်ပယီၤန့ၣ် အကျိတအိၣ်ဘၣ်. သနာ်က့န့ၣ် ဟ့ၣ်ဝဲတၢ်စိတၢ်ကမီၤ လၢအဝဲစှၤ တၢ်လၢသုးန့ၣ် ကဘၣ်ဒိကနၣ်ဝဲဒၣ်ပဒိၣ်အကလုၢ် အဃိန့ၣ် နပှၤကညီအခိၣ်အနၢ်န့ၣ် တကျၢၤသံဘၣ်အဃိန့ၣ် ဟဲကဲထီၣ်သးကအံၤ, ပှၤကညီလၢပှၤဟ့ၣ်လီၤခိၣ်နၢ်လၢအတကျၢၤသံဘၣ်, အတၢ်ထံတၢ်ဆိကမိၣ်တအိၣ်ဘၣ်လၢအကမၤန့ၢ်ထံမၤန့ၢ်ကီၢ်န့ၣ်, တုၤမုၢ်မဆါတနံၤညါအံၤ, အဃိန့ၣ် ယအဲၣ်ဒိးတဲသုရှဲရှဲဖိလီၤ, လၢကဒီးနၤ သုတၢ်ထံတၢ်ဆိကမိၣ်န့ၣ် တအိၣ်ဘၣ် လၢသုကမၤန့ၢ်ထံမၤန့ၢ်ကီၢ်န့ၣ်, အိၣ်ဒၣ်သုကမၤပျံၤမုၢ်ပျံၤပျၢ်တၢ် ဝံၤန့ၣ် သုလီလီၤသုသး, သုလံၣ်လီၤသုသး, သုကတိၤတၢ်တဲာ်တဲာ်ဖျုဖျုလၢသုပှၤကလုာ်အမဲာ်ညါ, လၢ social media အပူၤ, လၢဟီၣ်ခါမ့ၢ်ဂ့ၤမတၤ သုကတိၤလီၤတၢ်တဲာ်တဲာ်ဖျုဖျု, သ့ၣ်ဃံးဝၣ်တဲာ် အဝဲန့ၣ်မ့ၢ်သုလီလီၤသုသး, ပှၤလီလီၤသးဒ်န့ၣ် အဂၤအါမး, တမ့ၢ်တဂၤဘၣ်, ယတယၢၤမံၤယၢၤသၣ်ဘၣ်, ခဲမုၢ်ကၢၤယကယၢၤပၠးနၤ, ကွဲးလီၤယဆူလီၤယၤအံၤ, တၢ်လၢပှၤကညီန့ၣ် တအ့ၣ်ထီၣ်လၢၢ်နီတဂၤဘၣ်, ပှၤကညီန့ၣ် သ့တန့ၢ်မွ့တန့ၢ်လီၤ. အဃိန့ၣ် ပကဘၣ်မၤလိန့ၢ်တၢ်သးဆး ခဲအံၤနတဲလၢကရၢ, ကရၢလၢအလီၤဖးန့ၣ် နီၣ်ဂံၢ်တၢစ့ၢ်ကီးလီၤ. တဒူၣ်တဒူၣ်န့ၣ်ယၢၤထီၣ် ပၣ်ဒီး KTLA ဖုကစၢၢ်ကနၣ်နတၢ်နမုာ်ဘၣ်တၢ်တဖျၢၣ်န့ၣ် ကရၢတလီၤဖးဘၣ် KTLA န့ၣ် ယကတဲသုရှဲရှဲလီၤ. သုသးသမူမ့ၢ်အိၣ် သုနၢ်ပူၤမ့ၢ်အိၣ် သုကနၢ်ဟူဘၣ်တၢ် သုးခိၣ်နၢၤဒါန့ၣ် ပှၤထုးထီၣ်ကွံာ်အီၤလၢတၢ်ဂ့ၢ်မနုၤလဲၣ်. ပှၤနီၣ်ဟးထီၣ်ကွံာ်အီၤလၢတၢ်ဂ့ၢ်မနုၤလဲၣ်. အဝဲဘၣ်စံၣ်ဖျိးလၢတၢ်ဂ့ၢ်မနုၤလဲၣ်. နပှၤဖးဝဲန့ၣ် မ့ၢ်တကနၣ်ယကလုၢ်ဘၣ်န့ၣ် ပှၤအးအီၤဒီးပယီၤခဲအံၤ လၢပယီၤထီၣ်န့ၣ် အမဲာ်မးအဖိမးတထံၣ်ဘၣ်ဘၣ်. ကးလၢဖုကစၢၢ်အံၤ ခီဖျိလၢကနၣ်ဖုကစၢၢ်ကလုၢ်အဃိန့ၣ် ပသူၣ်ထီၣ်ဆီလီၤကီၢ်သူလ့ၤသုးမုၢ်ဒိၣ် န့ၢ်ဝဲဂ့ၤဂ့ၤဖိ, အဝဲန့ၣ်တဲသုရှဲရှဲလီၤ တၢ်တဖျၢၣ်န့ၣ် တမ့ၢ်လၢ သုးခိၣ်ကၠီၤနၢၤဒါန့ၣ် အခွဲထွက်လၢန့ၣ် ခွဲထွက်လၢအံၤဘၣ်. ယကတဲနၤ, တမ့ၢ်ကရၢထီၣ်ဆှ့ၣ်ကရၢလီၤဖးဘၣ်. ဒီးနဃဲသဲမုၣ်သုးက့လွံၢ်တဂၤန့ၣ် ကရၢထီၣ်ဆှ့ၣ်မးမး, ယကနၣ်ဆါသးဘၣ်ယၤဒိၣ်မး. အဃိန့ၣ် ပတမ့ၢ်ကရၢထီၣ်ဆှ့ၣ်ဘၣ် ပဝဲရဲအံၤ, ပဝဲရဲကမျၢၢ်သုးကီၢ်သူလ့ၤ, ပမၤသီထီၣ်က့ၤကီၢ်သူလ့ၤ လၢ1950, 1949 န့ၣ် ပှၤဆီလီၤကီၢ်သူလ့ၤန့ၣ် ပှၤရဲၣ်လီၤ ဒီးလံာ်ဒလဲၣ်ဒီးဝဲကၠီဒုမတၤခဲလၢာ် Congress တၢ်အိၣ်ဖှိၣ်နီၤ. အဃိန့ၣ် KTLA အံၤန့ၣ် ကီၢ်သူလ့ၤသုးမုၢ်ဒိၣ်အဝဲအံၤန့ၣ် တမ့ၢ် KNU ကီၢ်သူလ့ၤ, တမ့ၢ် KNLA ကီၢ်သူလ့ၤ, တမ့ၢ် KNDO ကီၢ်သူလ့ၤဘၣ်. အဲၣ်ဒိးတဲသု, ကီၢ်သူလ့ၤတီတီ ယကဒုးအိၣ်ထီၣ်ကီၢ်သူလ့ၤ သုးမုၢ်ဒိၣ်အဂီၢ်အံၤန့ၣ် ယဘၣ်ရဲၣ်ကျဲၤတၢ်အံၤတဆီတဆီတဆီအံၤ, ဆ့ကၤရၢလၢတဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်ဘၣ်အခါန့ၣ် ယထုးထီၣ်ကီၢ်သူလ့ၤသးစၢ် အဃိန့ၣ် အိၣ်ဒီးသုဟးတဲတမှံဒၣ်လၢ တဘၣ်နၢ်ပူၤဘၣ်. တၢ်လၢ KTLA န့ၣ် ကရၢလီၤဖးကရၢထီၣ်ဆှံ တမ့ၢ်ဘၣ်. တအိၣ်လၢကရၢဘၣ်. ကမျၢၢ်သုးလိၤလိၤလီၤ. ကမျၢၢ်တၢ်သူၣ်ထီၣ်ဆီလီၤလိၤလိၤလီၤ. ဘၣ်မတၤလဲၣ် ယဲယအိၣ်လၢကမျၢၢ်န့ၣ်ဒီး ယအိၣ်လၢကမျၢၢ်ဒီး ယကရၢကရိထီၣ်က့ၤဝဲတၢ်အံၤဒီး တဆီတဆီဒီး ခိၣ်အါဖျၢၣ်ဒီး ပပာ်ဖှိၣ်ထီၣ်လီၤက့ၤပသးဒီးကဲထီၣ်ဝဲ ဒီး တၢ်လၢသုးခိၣ်ကျၢၢ်နၢၤဒါန့ၣ် သုတဲအီၤဖဲလဲၣ်တတဲ, သုတဲအီၤတန့ၢ်ဘၣ်. သုကူၣ်သံအီၤဒၣ်လဲာ်တသံဘၣ်ဘၣ်. ကစၢ်ယွၤဃုထၢပာ်အီၤလၢ အဝဲကဘၣ်ကဲထီၣ်ဝဲကညီဖိအကျဲ လိၣ်လိၣ်ဖိလီၤ ယတဲသု အဝဲန့ၣ် ကူၣ်ဖဲကူၣ်သ့ ပှၤတဲဒၣ် ဆူၣ်တဃီၤဒီးလၢတလွးယနၢ်ပူၤဘၣ်အံၤ, ယကနၣ်တမုာ်ဘၣ်. ယကနၣ်အိၣ်အိၣ်ယသးဂီၤရံာ်ထီၣ်ဒီး ပှၤစှၤဒံစှၤဂၤန့ၣ်ဒုး မုၢ်တနံၤဒုးကအ့ၣ်လီၤဘၣ်တဒံဧါ တၢ်တခါန့ၣ်, မ့ၢ်ယကအ့ၣ်လီၤယတဒံဧါ ပှၤကအ့ၣ်လီၤပှၤတဒံဧါဒုးတဲတဘၣ်ဘၣ်နီၤ, မိၢ်ခွါသ့ၣ် အဃိန့ၣ် ပကဲထီၣ်ပှၤကညီန့ၣ် သုဝဲသ့ၣ်သုကွၢ်ကၠိပတၢ်လဲၤကျဲဒီး ပဝဲဒၣ်ပကွၢ်ကၠိသုတၢ်လဲၤကျဲလီၤ. ပထံၣ်လၢသုတၢ်လဲၤကျဲန့ၣ် တဘၣ်လၢၤဘၣ်အဃိန့ၣ် ပဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤ, ပမၤသီထီၣ်က့ၤဝဲကီၢ်သူလ့ၤ, တမ့ၢ်လၢပလံၣ်အီၣ်ပပှၤကလုာ်လၢ KNLA ကီၢ်သူလ့ၤ, ပတလံၣ်အီၣ်ပပှၤကလုာ်ယၤန့ၣ်ဘၣ်. တၢ်ဝဲအံၤန့ၣ် ဘၣ်တၢ်မၤလီၤမၢ်အီၤဖဲ အဝဲဒၣ်1957န့ၣ်, ယဲၢ်ဆံနွံဝဲလဲၣ်, ဃုဆံ, နွံဆံ, နွံဆံနွံ တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ဟဲက့ၤလီၤတထြုး လီၤတထြုး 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 လီၢ်ခံကတၢၢ် ယကတဲယကဂ့ၤတခါလီၤ. ဖုဘိၣ်မၠးန့ၣ် ပှၤတဲလၢ အာဏာရှင် မၤသံမၤဝီမၤတပျံၤတပျီၤတၢ်, ပှၤတဲလၢ အာဏာရှင် မၤသံတၢ် ဖုဘိၣ်မၠးန့ၣ် ဘၣ်တဘၣ်ကဟ့ၣ်လီၤတၢ်ကလုၢ်ထဲတ, ကဟ့ၣ်လီၤဘၣ်ကရီတၢ်ကလုၢ်တဂၤ တဘျီခံဘျီလီၤ. လၢပှၤဝဲန့ၣ် ဟ့ၣ်မၤသံဝဲဆိဧါန့ၣ်န့ၣ်, အဖီလာ်န့ၣ် မၤကြီတၢ်, စးထီၣ်လၢသုးရ့ၣ်ခိၣ်န့ၣ် မၤကြီတၢ်ဒီဒူၣ်ဒီထၢ သုသ့ၣ်ညါ. သုးရ့ၣ်ခိၣ်န့ၣ် ပာ်လီၤသးဒ်ဂီၤ အါ နမၤသံတၢ်ခွဲးယာ်အိၣ်လံ. အဃိန့ၣ် မၤသံနါစိၤတၢ်ရးမး, ဝံၤဘျီန့ၣ်က့ၤလီၤတီၢ်ဝဲလၢဖုဘိၣ်မၠး, ကန့ၣ်, အဃိန့ၣ်သုတကွၢ်ဘၣ်တၢ်တရၢန့ၣ်, တုၤက့ၤလၢခံပှၤတဲလၢအဝဲမၤသံကြီတၢ်ကဲ အာဏာရှင် မတၤရှ့ဒီး, တုၤက့ၤလၢခံက့ၤ အါန့ၢ်ဆဲးဝဲန့ၣ် အဒုၣ်ဒါသ့ၣ်ညါက့ၤဒီး, ဒုၣ်ဒါသ့ၣ်ညါလီၤ အပှၤဝဲအံၤန့ၣ် ထံၣ်ညါဒုးပတဲအီၤကန့ၢ်ဒၣ်ဃီ, အဃိန့ၣ် ရှံလ့လိယ့ခ့ဝံၤလီၢ်ခံန့ၣ် ခ့ညိၣ်အထီၣ်လါယရၢနုာ်လီၤ ဖျိထံၣ်ဝဲလၢ မၤနၢၤပျီ ထွါတလံလီၤသးလၢန့ၣ်ဘျီ ဖုဘိၣ်မၠးဟီဒီး ပှၤကညီဖးတဲာ်ညါ နာ်က့န့ၣ်, ယဲဒုးယပတြၢၤဘၣ်ဒိၣ်မး, ခိၣ်နၢ်ဒ်န့ၣ်န့ၣ် နဃုဘၣ်ကီဒိၣ်မး ဘၣ်ဆၣ်သနာ်က့န့ၣ် အပဒိၣ်လၢတၢ်ဖီလာ်တရၢဂီၢ်န့ၣ် တၢ်ဆီၣ်တန့ၢ်အီၤ, အဝဲထံၣ်ဝဲခဲလၢာ်လီၤ. တၢ်ကဘၣ်မၤသး, တၢ်ကမၤသး, ဝဲကၠီဒုန့ၣ် ထံၣ်ဝဲခဲလၢာ်. ဘၣ်ဆၣ်သနာ်က့န့ၣ် အဝဲပှၤက့ၤကၠီၤဖှိၣ်အီၤယၤန့ၣ်, ပှၤက့ၤကၠီၤဖှိၣ်အီၤယၤန့ၣ်ဘျီ, မၤနၢၤပျီလီၤဝဲန့ၣ်, မၤနၢၤပျီလီၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အိၣ်ဖျါထီၣ်တဘျုးခါညါ, အဃိန့ၣ်မၤတဘၣ်ဘၣ်လီၤဒၣ်ဝဲ, အဃိန့ၣ် ကဘၣ်လီၤဒံးဒီဒူၣ်ဒံး, ခဲမုၢ်ကၢၤနီၤ ကဘၣ်လီၤဒံးဒီဒူၣ်ဒံး ဟီၣ်ကဝီၤလၢဟီၣ်ကဝီၤလၢဝဲကၠီဒုန့ၣ် ကဘၣ်လီၤဒံးဒီဒူၣ်ဒံး, နာ်က့ဝဲပဟီၣ်ကဝီၤတအိၣ်ဒီး ပ KTLA ဒုတၢ် ပဟီၣ်ကဝီၤတအိၣ်ဘၣ်ယါအံၤ, ပဟးအိၣ်လၢ ပှၤဟီၣ်ကဝီၤပူၤ တခဲဘၣ်နီၤ, အဃိန့ၣ် ပှၤဟီၣ်ကဝီၤမ့ၢ်လီၤဒီးလီၤဝဲန့ၣ် အဃိန့ၣ် ယအဲၣ်ဒိးတဲဟူဘၣ်က့ၤသုတၢ်ဒ်န့ၣ်လီၤ. အဃိန့ၣ် မ်သုပတလီလီၤပသးတဂ့ၤ. အဃိန့ၣ် ပဝဲပ KTLA န့ၣ် ကဲဝဲဒၣ် ကမျၢၢ်သုးလိၤလိၤလီၤ. သုးခိၣ်နဒါ ဟဲက့ၤကဲထီၣ် KTLA သုးခိၣ်ကျၢၢ် အပျဲၢ်တဟဲက့ၤပိာ်အခံသုးရ့ၣ်နီတဘ့ၣ်ဘၣ်. ထံအဖိဒိၣ်ကၠီအဲၣ်မၠးထူမး ထၢနုာ်ဝဲဒၣ်လၢတၢ်ကရၢကရိအူထံဃီ အတၢ်ပဲာ်ဆၣ်က့ၤအီၤဖးကလးန့ၣ် အဝဲမီရၢၢ်ဒီဒၤရးဖဲန့ၣ်လီၤ. အဃိန့ၣ် တမ့ၢ်ကရၢထီၣ်ဆှံကရၢခွဲးထွဲးဘၣ်, ကရၢအသီတဖု, ကီၢ်သူလ့ၤ, ကီၢ်သူလ့ၤအသီ, တမ့ၢ်ကရၢဘၣ်, ကီၢ်သူလ့ၤအသီ, သူၣ်ထီၣ်က့ၤကီၢ်သူလ့ၤအသီ, သရၣ်ဆၣ်က့ၤဒိၣ်ထံသးဝံၣ် သူၣ်ထီၣ်က့ၤကီၢ်သူလ့ၤအသီန့ၣ်, ပဘၣ်သူၣ်ထီၣ်ကီၢ်သူလ့ၤအသီလီၤ. ကီၢ်သူလ့ၤလီၢ်လံၤလီၤမၢ်လံဒီး ကီၢ်သူလ့ၤလီၢ်လံၤလီၤမၢ် လၢအနံၣ်တဖၣ်အနံၣ် အလါတဖၣ်အလါ, လၢပနီၢ်ဆံးခါဒီးပနၢ်ဟူဘၣ်ဒံးမး ကီၢ်သူလ့ၤ ကီၢ်သူလ့ၤ, ဖဲပပၢ်ကဲကီၢ်သူလ့ၤခါ, ပယီၤမီၢ်စိရိၤအသုးဖိရၢၢ်ဟဲကး ကီၢ်သူလ့ၤသုထံၣ်ဧါ သုထံၣ်ကီၢ်သူလ့ၤဧါ, ကီၢ်သူလ့ၤတွ့ၢ်လၢ် ကီၢ်သူလ့ၤတွ့ၢ်လၢ်, နကဲဖိသၣ်နထူပၠးဒီးနခံ အဃိန့ၣ် လၢခဲမး ကီၢ်သူလ့ၤလီၤပှီၤလံဒီး ကီၢ်သူလ့ၤလီၤပှီၤလီၤ နဘၣ်သူၣ်ထီၣ်က့ၤဝဲကီၢ်သူလ့ၤအသီန့ၣ်, ပသူၣ်ထီၣ်ကီၢ်သူလ့ၤအသီဒီး သုတဲလၢကရၢလီၤဖး, မ့ၢ်သုမဲာ်ချံန့ၣ် သုကွၢ်တၢ်လၢအတဘှံးတဘၢဘၢန့ၣ် မ့ၢ်ဘၣ်မနုၤလဲၣ်. သုတၢ်ဆိကမိၣ်န့ၣ် သုဆိကမိၣ်တၢ်လၢ သုသးတဘှံးခီခဲလၢာ်န့ၣ် ကျိာ် ကဲကိးဒၣ်ပှဲၤလီၤ. ဖုကစၢၢ်မနၢ်မဲာ်ဖုၣ်လီၤ. ဒ်ဒိၣ်ထီၣ်တကျိာ်ဘၣ်အဃိန့ၣ် ထုးထီန့ၢ်လီၤ. OK, ယွၤဆိၣ်ဂ့ၤသုကိးဂၤဒဲး, တၢ်ဘျုးလီၤ.